နံၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိခဲလၢာ်ခဲဆ့လၢဟီၣ်ခိၣ်ဒီဘ့ၣ်ညါ, ဒီး စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး လၢဟဲဂ့ၤဘၣ်ဒီးကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. စံးဘျုးသုအဒိၣ်အအါတလၢတကၠီဘၣ်နီၤ. တဂီၤညါအံၤ ယအိၣ်ဒီးတၢ်ကစီၣ်တခါကဒီးနီၤ, လၢထံဆၢကီၢ်ဆၢအတၢ်ကစီၣ်စ့ၢ်ကီးလီၤ. တၢ်တတီၤညါအံၤခီဒုး အဝဲဒၣ် condition တအိၣ်ဘၣ်ဒီး အါတက့ၢ်လၢ တၢ်လၢပဃုဘၣ်အီၤညီသ့ၣ်တဖၣ်နီၤ, ဃုကွၢ်တၢ်ကစီၣ်လၢအညီသ့ၣ်တဖၣ်, ဒီးအဲၣ်ဒိးဟဲတဲလီၤဂာ်ဒီပုၢ်ဝဲၢ် တံၤသကိး ခိၣ်နၢ်သရၣ်သမါသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် ပမ့ၢ်တဲတဲန့ၣ် ကိညါမ့ၢ် အဝဲဒၣ်ပတဲပကိးဝဲဒၣ်လၢ รัฐกะเหรี่ยง ကညီကီၢ်စဲၣ် မြဝတီ ပှၤတကိးလၢကညီအကီၢ်ဘၣ် ကိညါ, ပှၤကိးလၢပယီၤအကီၢ် ကီၢ်ပယီၤ ประเทศพม่า မ့ၢ်ကိးနီၣ်လၢ ประเทศกะเหรี่ยง ဒုး အဘၣ်ထံးဝဲဒၣ် အဝဲဒၣ်ပှၤကညီဖိကဆါဝဲဖးဒိၣ်ဖးလံလီၤနီၤ. ထဲထဲအံၤမးန့ၣ် ဘၣ်ထံးဖးဆါလံ ဒီပုၢ်ဝဲၢ်တၢ်ကစီၣ်တခါအံၤနီၤ. အဃိသတးန့ၣ် ပတတဲဘၣ်နာ်က့သ့ၣ်ဂ့ၤန့ၣ် ပှၤတတဲလၢတဲကၠီဘၣ်လၢအပူၤကွံာ်ဒီးတဲလံနီၤ, ပှ့ၤထီၣ်ဘၣ် အအိၣ်ဝဲဒၣ်လၢကညီကီၢ်စဲၣ် တၢ်ဂ့ၢ်ကဲထီၣ်တခါခါ အိၣ်ဝဲဒၣ်လၢ รัฐกะเหรี่ยง မ့ၢ်ဘၣ်ဃးလၢတၢ်လံၣ်အီၣ်လီအီၣ်ဒီးတၢ်ဆါအီၣ်ပှၤကူပှၤကညီန့ၣ် အိၣ်ဝဲဒၣ်လၢ รัฐกะเหรี่ยง လဲၤလဲၤလီၤနၤ ပှၤ တၢ်တခါအံၤန့ၣ် တယာ်က့ၤအမိၢ်ဖးတဘၣ်လၢၤဘၣ်နီၤ ဒီပုၢ်ဝဲၢ်သ့ၣ် ဒီးတၢ်ကစီၣ်တခါအံၤခီန့ၣ် တဲဝဲဒၣ် ပာ်ဖျါထီၣ်ကဒီးလံနီၤ, တဲဝဲဒၣ်ဖျါထီၣ်ကဒီးလံနီၤ, ပှၤဆါအီၣ်ပှၤကညီနီၤ, တဲဝဲဒၣ် ပှၤဆါအီၣ်ဒီးပှၤကညီလံနီၤ, တဲဝဲဒၣ် ဒီးဖီၣ်န့ၢ်ဝဲဒီးဃ့အီၣ်ဝဲဒၣ်အခိၣ်ပှ့ၤဆူအမိၢ်အပၢ်အိၣ်နီၤ. အဝဲဒၣ်တၢ်မၤသးဒ်လဲၣ်န့ၣ် ပကလဲၤကွၢ်ကွၢ်လၢတၢ်ကစီၣ်နီၤ. ပှၤတရူးဖိမး, ပှၤတရူးဖိဘၣ်ဆၣ်သနာ်က့နီၤ, လၢတၢ်ကစီၣ်ခီဒုးတဲဝဲဒၣ် အိၣ်လၢကညီကီၢ်စဲၣ်ဒီးမၤသကိးတၢ်ဒီး ပတဲပှၤဖီၣ်စုကဝဲၤလၢတၢ်လီၢ်ဖဲန့ၣ်သ့ၣ်တဖၣ်နီၤ, တၢ်တခါအံၤန့ၣ် ဘၣ်ထံးကဒီးဝဲဒၣ်ပှၤလၢအအိၣ်လၢဟီၣ်ကဝီၤသ့ၣ်တဖၣ်န့ၣ် မ့ၢ်အဘၣ်ဃးထံလဲၣ် တဘၣ်ဃးထံလဲၣ်ဒုး ပတသ့ၣ်ညါဘၣ်. တုၤလၢတၢ်ကစီၣ်ဟးထီၣ်ကအံၤဘျီဒုး တၢ်တဘၣ်ထံးဘၣ်ဒုး စံၣ်တပူၤက့ဘၣ်နီၤ. အဝဲဒၣ်ပာ်ဖျါထီၣ်ဝဲဒၣ်နီၤ ဖဲမနၤကီၢ် အဝဲဒၣ် တဲဝဲဒၣ်ပှၤမၤလ့ၡါ, ပှၤမၤလ့ၡါဖိ 12 ဂၤ အဘၣ်တၢ်လံၣ်အီၤဒီးဖီၣ်န့ၢ်အီၤဆှၢဃီၤဆူ ဘၣ်တၢ်လံၣ်အီၤ လၢကဟဲဟးလိာ်ကွဲလၢကီၢ်ကၠီၣ်တဲၣ်ပူၤ ဒီးဟဲအိးထီၣ်ဘူၣ်အ bank ခီတီလဲဒီးကဘီယူၤအလဲၤမး တဘၣ်လၢၤဘၣ်. ဒီးတၢ်ကစီၣ်ဟးထီၣ်မးမးလဲၣ်, နကဆှါဝဲက့ၤ ပှၤလံၣ် ပှၤမၤလ့ၡါဝံၤတဂၤလံဒီး လၢအကဲပှၤသိၣ်လိပၢၤကီၢ် တၢ်ဒီသဒၢလိာ်သးန့ၣ် အဝဲမၤပူၤဖျဲးလိာ်သးဒီး တၢ်ကစီၣ်ဟးထီၣ်ထူဝဲ, အဝဲတဒူၣ်အံၤန့ၣ် တဲဝဲဒၣ်ဒ်လဲၣ်နီၤ တဲဝဲဒၣ်ဘၣ်တၢ်ကွဲးလဲၤဟး ဒ်သိးအိၣ်ဒီး promotion တခါနီၤ, ကဲမ့ၢ်လဲၤဟးလၢကီၢ်ကၠီၣ်တဲၣ်န့ၣ် free လီၤ, တၢ်အီၣ်တၢ်အီကဘီယူၤလဲၤတလၢၤဘၣ်. ဘၣ်ဆၣ်သနာ်က့ နဘၣ်လဲၤအိးထီၣ်ဝဲဒၣ် န บัญชีธนาคาร book bank လၢယိၤအကီၢ်ပူၤန့ၣ် ဝံၤဘျီန့ၣ် နကဟးလိာ်ကွဲန့ၣ် ပကကျဲၤန့ၢ်နၤတၢ်အီၣ်တၢ်အီ ဒီးတၢ်မံတၢ်ဂဲၤလီၤခဲလၢာ်ခဲဆ့လီၤ. ဒီးပှၤမၤလ့ၡါဖိသ့ၣ်တဖၣ် လီၤဆီဒၣ်တၢ်ပှၤလၢအဟးလိာ်ကွဲမုၢ် အိၣ်လၢဖိသၣ်ခွါမုၣ်ကနီၤအဆၢကတီၢ်သ့ၣ်တဖၣ်န့ၣ် အဝါသနာအိၣ်ဝဲန့ၣ်နီၤ. ဒီးတၢ်ကစီၣ်ဖဲအံၤန့ၣ် တဲဝဲဒၣ် ဘၣ်တၢ်က့ၤကိးလၢကီၢ်ပယီၤဒီးဃ့အီၣ်ဝဲအခိၣ်ပှ့ၤ ဒ်သိးကပျၢ်လီၤက့ၤဝဲ အအံၤန့ၣ် တၢ်တမၢ အဟးလံၣ်ဟးလီတၢ်လၢပှၤက control ပှၤကမၢအလံၣ်တၢ်လၢ phone ပူၤလၢ computer ပူၤဒုတမ့ၢ်ဘၣ်. တၢ်တဒူၣ်အံၤပှၤဖီၣ်န့ၢ်ဒီးပှၤဒိးတကဲးအီၣ်က့ၤစ့ လၢအထံအကီၢ်ဒီးလၢအမိၢ်ပၢ်လိၤလိၤလီၤ တၢ်တခါအံၤနီၤ. တဲဝဲဒၣ် ပှၤတဒူၣ်အံၤနီၤ, ပှၤလံၣ်ပှၤလီတၢ်တဒူၣ်အံၤ ဖီၣ်န့ၢ်ဝဲဒီးဆှၢဃီၤလၢကီၢ်ပယီၤဝံၤဘျီဒီး ဃ့ဝဲဒၣ်စ့န့ၣ် အါတုၤဒၣ်လဲာ် အဝဲဒၣ် 400,000 US ညါနီၤ, 400,000 dollar လၢ US န့ၣ် မ့ၢ်တၢ်ဂ့ၤဝဲန့ၣ်, လီၤတဲာ်ဘၣ်စ့ခဲလၢာ်ခဲဆ့ တကကွဲၢ်ဒီး 36,000 ညါ. တၢ်ဂ့ၢ်တၢ်ကျိၤတခါအံၤ ဘၣ်တၢ်ပာ်ဖျါထီၣ်အီၤဖဲ November 7 သီဖဲမဟါ 2024 ပှၤလၢအမံၤလၢ ဒါတိၣ် Hishammuddin Hashim ပှၤတဂၤအံၤမ့ၢ်ဝဲဒၣ်ကရၢကရိအခိၣ်တဂၤ ဘၣ်ဃးလၢဟီၣ်ခိၣ်ဖိဂ့ၢ်ဝီခွဲးယာ်လၢ Malaysia အကီၢ်ပူၤ ကွဲးဖုၣ်ဝဲတၢ်ကရၢကရိတခါအံၤ ကိးဝဲလၢ MHO နီၤ, အဝဲဒၣ်ကတိၤလီၤတၢ်ဒီးပာ်ဖျါထီၣ်ဝဲ ပှၤ Malaysia အဖိ ပှၤ Malaysia ထံဖိကီၢ်ဖိ 12 ဂၤ တဲဝဲဒၣ် အပိာ်မုၣ်န့ၣ်ဃုဂၤ အပိာ်ခွါန့ၣ်ဃုဂၤ ခါအံၤန့ၣ် ဘၣ်တၢ်ဖီၣ်ဆူၣ်အီၤ ဒီးဘၣ်တၢ်ဃ့ၢ်အီၣ်ဝဲအခိၣ်ပှ့ၤ လၢပှၤလၢအမၤတၢ် စုဆူၣ်ခီၣ်တကးလၢအအိၣ်လၢကီၢ်ပယီၤအပူၤသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် ကလဲၤကွၢ်ကွၢ် ပှၤတဂၤအံၤနီၤ လၢအပာ်ဖျါထီၣ်တၢ်တဂၤအံၤ မ့ၢ်ဝဲဒၣ်ပှၤအခိၣ်နီၤ, ဒီးတဲဝဲဒၣ် ဘၣ်တၢ်ဒုးဃာ်အီၤလၢကီၢ်ပယီၤအကီၢ်ဆၢနီၤ ဖဲကညီအတၢ်ပၢတၢ်ပြးအလီၢ်နီၤ ရးကရံးဒီးလီၤနီၤ, တုၤလၢမုၢ်မဆါတနံၤအံၤန့ၣ် တထူၣ်ဖျဲးတဘၣ်တၢ်ပျၢ်ထီၣ်အီၤဒံးဘၣ်နီၤ, တဲဝဲဒၣ် လၢ MHO အခၢၣ်စးခီန့ၣ် တဲဝဲဒၣ် ကဲတဒူၣ်အံၤနီၤ ပှၤလၢအဆါအီၣ်ပှၤကညီတဒူၣ်အံၤ သိအီၣ်ဝဲဒၣ် ဆီတလဲက့ၤဝဲဒၣ်အတၢ်ကူၣ်တၢ်ဖး ဒ်သိးလၢညါန့ၣ် ဆီၣ်ဃီၤလၢပှၤဖိပူၤဆဲးဖိအိၣ်ပှၤညီန့ၣ် အဝဲတမၤလၢၤဝဲဘၣ်, မၤက့ၤဝဲတမျိုးညါနီၤ, လံၣ်အီၣ်လီအီၣ်ဟဲကတိၤ အဒိက့ၤလၢ Malaysia တထံၣ်ဃီဃီဒီး လဲၤလၢ Malaysia ဒီးကတိၤတၢ်မ့တမ့ၢ်ဘၣ် ဆဲးလိာ်သး ဆဲးကျိးလိာ်သးလၢ online အပူၤနီၤ ဒီးစံးဝဲဒၣ်လၢအိၣ်ဒီး promotion လၢအကဲဒ်အံၤကဲဒ်နုၤလၢကလဲၤဟးလၢကီၢ်ကၠီၣ်တဲၣ်နီၤ, free ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ နကဘၣ်လဲၤအိးထီၣ်ဝဲဒၣ် န book bank လၢ ယိၤအကီၢ်ပူၤ ဒ်သိးလၢနကခီတီလဲ ဒီးတၢ်သဘျ့ဒီးတၢ်ဟးလိာ်ကွဲသ့ၣ်တဖၣ်နီၤ, တၢ်လၢာ်ဘူၣ်လၢာ်စ့ခဲလၢာ်ခဲဆ့န့ၣ်နီၤ တဲဝဲဒၣ်, ဒီးတုၤန့ၣ်တဘျီန့ၣ် ပှၤသ့ၣ်တဖၣ်န့ၣ် နၢ်ထူၣ်လိၤနီၤ တဲလိာ်သး ဒီး တမ့ၢ်လၢအအိၣ်တၢ်လီၢ်တပူၤဃီဘၣ် တဲဝဲဒၣ် MHO အပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲဒၣ် ပှၤတဒူၣ်အံၤ လၢအဘၣ်တၢ်ဖီၣ်န့ၢ်အီၤဒီးဃ့အီၣ်က့ၤဝဲဒၣ်အခိၣ်ပှ့ၤ ဒ်သိးလၢ ပတဲမးတမျၢ်န့ၢ်အီၤနီၤ, ခီတီလဲဒီးစ့, ပှၤတဒူၣ်အံၤအနံၣ်အိၣ်ဝဲ 22 နံၣ်တုၤလၢ 25 နံၣ်နီၤ, ဘၣ်ဝဲဖဲဟးမုၢ်ပူၤယၤနီၤ, ဒီးမုၣ်ဃုဂၤခွါဃုဂၤနီၤ တဲဝဲဒၣ် ဒီးပှၤတနီၤနီၤန့ၣ် တဲဝဲဒၣ် ဖဲလၢ ပှၤ 12 ဂၤအကျါအံၤ ကဲတံၤကဲသကိးစ့ၢ်ကီးတနီၤ ဒီးသ့ၣ်ညါကဲတံၤကဲသကိးစ့ၢ်ကီးဒီး ပှၤလၢအလံၣ်အီၤသ့ၣ်တဖၣ်စ့ၢ်ကီးနီၤ တဲဝဲဒၣ် သနာ်က့ ဘၣ်တၢ်ကွဲအီၤတဆီဒီး လဲၤဃုအါထီၣ်တကိး လဲၤမ့ၢ်အါဂၤမုၢ်ကဲး တပှဲၤထီၣ် 12 ဂၤဒံးဘၣ်နၤ ကဘၣ်လဲၤ 12 ဂၤတၢ်တဝီညါအံၤ နီၤ ဒ်သိးကကဲအဂီၢ် အမၤသးဒ်န့ၣ်မး ဘၣ်ဆၣ်သနာ်က့န့ၣ် ပှၤတဒူၣ်အံၤဟဲဝဲဒၣ်လၢဝ့ၢ် တဝ့ၢ်ဃီတမ့ၢ်ဘၣ်တဲဝဲ လၢ Malaysia အကီၢ်ပူၤနီၤ တနီၤနီၤဟဲလၢန့ၣ်ဝ့ၢ် တဂၤခံဂၤလၢန့ၣ်တဂၤခံဂၤကန့ၣ်မး ဒီးဟဲထံၣ်ဖှိၣ်လီၤအသးလၢ tour ပကိးမးလၢ tour အတၢ်ဟးလိာ်ကွဲဂုာ်အီၤလၢယိၤကီၢ်အတၢ်ရဲၣ်တၢ်ကျဲၤတခါန့ၣ်နီၤ ဒီးတုၤမ့ၢ်လၢဟဲတုၤလၢယိၤကီၢ်တဘျီဃီန့ၣ် တဲဝဲဒၣ်နီၤ တၢ်ကစီၣ်သန့လၢ Malaysia ကိးဝဲဒၣ်လၢ Kosmo န့ၣ် ဒီးအဝဲပာ်ဖျါထီၣ်စ့ၢ်ကီးဝဲဒၣ် အဝဲပှၤ 12 ဂၤလဲၤတုၤဝဲဒၣ်လၢဝ့ၢ်ဘီကီးပူၤန့ၣ်လၢ October 18 သီ 2024 လံ ဒီးဖဲန့ၣ် လဲၤတုၤတဘျီဃီဃီန့ၣ် ဘၣ်တၢ်ကွဲဃီၤကိးဃီၤလၢ bank လၢယိၤအကီၢ်အ bank န့ၣ် ဒီး ပှၤမၢအအိးထီၣ်ဝဲဒၣ် บัญชีธนาคาร နီၤ ပကတဲမးလၢ book bank န့ၣ်ဒီးနီၤ ဒ်သိးလၢပှၤကလဲၤဟးလိာ်ကွဲဂုာ်အီၤ ပှၤတၢ်နကဲပှၤ စၢၤသွဲၣ်သီနီၤ နအီပီမၤတဘၢဘၢခီၣ်ညါ တမီၣ်လၢပှၤတဲနၤဒီး တသ့ၣ်ညါယဘၣ် ပှၤကတိၤတၢ်သ့တဆၢန့ၣ်ဒီး လီၣ်ဖျါထီၣ်အတၢ်သူၣ်အိၣ်သးအိၣ်န့ၣ် ပှၤကနၢ်ဘၣ်ဖုးအီၤသ့နီၤ ပကတဲမးဒ်န့ၣ် ပမ့ၢ်တဲန့ၣ် အီပီလၢပှၤ 12 ဂၤက့လီၤ အီပီလၢပှၤလၢအဘၣ်တၢ်ဆါအီၣ်သ့ၣ်တဖၣ်က့လီၤ တၢ်အစိၤခါအံၤဒီး technology အစိၤဒီး တၢ်ကူၣ်ဘၣ်ကူၣ်သ့အစိၤဒီး မ့မ့ၢ်နီၢ်လၢ ကးဒိၣ်ထ့ကဆီခိၣ်ဖးတဘၣ်ဘၣ်ဒီး ပကတဲမးပှၤလံၣ်အီၤ အအံၤတဖၣ်အံၤတမ့ၢ်နီၤ ပကတဲမးလၢခ့ခါသးစၢ်က့လီၤနီၤ. ဒီးပှၤတဒူၣ်အံၤတဲဝဲဒၣ် ဘၣ်တၢ်အၢၣ်လီၤအီလီၤအီၤလၢမၤလ့ၡံယါကီၢ်န့ၣ် ပှၤကလဲၤဟးဂီၤလၢဝ့ၢ်ကံၢ်မဲနီၤ. တၢ်လၢဝ့ၢ်ကံၢ်မဲဒီး မံၤဒိၣ်ဘၣ်ဃးလၢတၢ်ဟးလိာ်ကွဲလီၢ် ကလီၤဘၣ်ဖုးအနၢ်ထူၣ်ကဘုးလုာ်နီၤ ပှၤသးစၢ်ဒ်အံၤတဖၣ်န့ၣ်. ဘၣ်ဆၣ်သနာ်က့လၢခံကတၢၢ်န့ၣ်နီၤ တဲဝဲဒၣ် ဘၣ်တၢ်ကွဲဃီၤထံဃီ လဲၤဃီၤလၢကီၢ်ပယီၤတကပၤနီၤ ဒီးဘၣ်တၢ်ဖီၣ်ဒီးဒုးဃာ်ဝဲအီၤန့ၣ် ဒီး ပှၤမၢဆဲးဖိကဒါက့ၤလၢအမိၢ်အပၢ် အဃိသတးန့ၣ် ဃ့က့ၤဝဲဒၣ်စ့. အတၢ်ပညိၣ်ကွၢ်စိဝဲအံၤန့ၣ် တမ့ၢ်ထဲအမိၢ်အပၢ်ဘၣ် အဝဲဒီးတကဲး တုၤဒၣ်လဲာ်လၢမီၤသီရူမ့ၢ်ဂ့ၤ လၢမၤလ့ၡံယါပဒိၣ်မ့ၢ်ဂ့ၤ အဝဲတၢ်ပညိၣ်ကွၢ်စိန့ၣ် အမိၢ်အပၢ်စ့မ့ၢ်တအိၣ်ဘၣ်န့ၣ် ပဒိၣ်ကမၤစၢၤသ့ၣ်သ့ၣ်ဧါ. အဝဲဒၣ်န့ၣ် အတၢ်တိာ်ပာ်န့ၣ် လဲၤပတီၢ်ဖးထီညါ ဒီးတဲဝဲဒၣ် လၢပှၤ 12 ဂၤအကျါ အမိၢ်အပၢ်သၢဂၤန့ၣ် ဟဲပာ်ဖျါထီၣ်ဝဲဒၣ် အဖိ တဲဝဲဒၣ်နီၤ သးဖိခွါန့ၣ် တဲဝဲကလဲၤဟးလိာ်ကွဲလၢ ပယီၤအကီၢ်ဒီးအတံၤအသကိးသ့ၣ်တဖၣ် ဒီးအလဲၤဝဲ ဖဲအလဲၤဝဲတုၤတသီဝံၤအလီၢ်ခံန့ၣ် အဝဲဆဲးကရီဆဲးဖိကဒါက့ၤလၢသးအိၣ်ဒီးတဲဝဲဒၣ် အဝဲဒၣ်ပှၤလံၣ်အီၣ်သး ပှၤဆှၢဃီၤသးလၢကီၢ်ပယီၤတကပၤ ဘၣ်ဃးလၢ ပှၤလံၣ်ပှၤလီတၢ်ဖိသ့ၣ်တဖၣ်နီၤ တဲဝဲဒၣ်ခါအံၤန့ၣ် ဃ့အီၣ်ပခိၣ်ပှ့ၤ တဲဝဲဒၣ်နီၤ. တဲဝဲဒၣ် သးဖိခွါန့ၣ် ထိဆဲးဖိလၢသးအိၣ်န့ၣ် န့ၢ်မးသၢဘျီညါ တဲဝဲဒၣ်လၢပှၤဒုးဃာ်ပှၤဒီး တဒုးအီၣ်ပမ့ၤဘၣ် ဒုးကိးဝံၤဝဲဒၣ်ပမ့ၤန့ၣ် သၢသီညါ ဒီးသိဝဲဒၣ် မ့ၣ်အူလီမ့ၣ်အူန့ၣ် ဆီၣ်ပှၤတဲဝဲဒၣ်နီၤ ဒီး ဆီၣ်ပှၤ ဒီးတဲဝဲဒၣ် မၢဝဲဒၣ်ပ ဆဲးကျိးက့ၤလၢပဟံၣ်ပဃီ ပမိၢ်ပပၢ် ဒ်သိးလၢ အဝဲဒၣ်ကဆှၢန့ၢ်ပစ့ ဒီးဟံးန့ၢ်ဝဲဒၣ် အမိၢ်အပၢ်တၢ်အိၣ်တၢ်ဆိးဒီးအ phone number န့ၣ်ဒီး ဆဲးဝဲစ့ၢ်ကီး. အဃိန့ၣ်ပှၤ အမိၢ်အပၢ်သၢဂၤအံၤ ပှၤဖိသၣ် တမ့ၢ်ဖိသၣ်လၢၤဘၣ်နီၤ တၢ်တမီၢ်န့ၣ်ဘၣ် ပှၤလၢအဘၣ်တၢ်လံၣ်အီၤ 12 ဂၤအကျါသၢဂၤအံၤ တဲဝဲဒၣ် သးဖိခွါန့ၣ် မၢတဲဘၣ်ဒီးပၢၤကီၢ်န့ၣ် တဲဝဲဒၣ်မၢအမၤစၢၤဒီးဆဲးကျိးဃီၤလၢ ကီၢ်ကၠီၣ်တဲၣ်မ့ၢ်ဂ့ၤနီၤ လၢကီၢ်ပယီၤမ့ၢ်ဂ့ၤ လၢကတိစၢၤမၤစၢၤက့ၤပှၤန့ၣ်လီၤ. ဒီးဘၣ်ဃးလၢ MSO အခိၣ်တဂၤန့ၣ် တဲဖျါထီၣ်ဝဲဒၣ်နီၤ တၢ်ဝဲအံၤမ့ၢ်တၢ်တကတၢၢ်တဘျီနီၤ တဲဝဲဒၣ်လၢ ပှၤလံၣ်ပှၤလီတၢ်သ့ၣ်တဖၣ်အံၤ လံၣ်ပှၤကညီန့ၢ်ညီတဘျီဃီန့ၣ် 12 ဂၤညါ ဒီးလဲၤတၢ်တပူၤဃီလၢကဘီယူၤတခိၣ်ဃီနီၤ ဘၣ်မတၤဒ်လဲၣ်နီၤ လၢအပူၤကွံာ်န့ၣ်နီၤ ပှၤလၢအဘၣ်တၢ်လံၣ်သ့ၣ်တဖၣ်န့ၣ် အါကတၢၢ်န့ၣ် ခံဂၤသၢဂၤထံၣ်န့ၣ်လီၤ. ဘၣ်ဆၣ်တၢ်တဘျီညါအံၤနီၤ ပှၤလံၣ်မးတဘျီဃီဃီန့ၣ် 12 ဂၤညါ ပှၤဆါအီၣ်မးအီၤတဘျီဃီ 12 ဂၤနီၤ ဒီးအဝဲဒၣ်န့ၣ် မၤလ့ၡံယါတၢ်ကစီၣ်သန့န့ၣ် ပာ်ဖျါထီၣ်ဝဲပှၤတဒူၣ်အံၤနီၤ ပှၤလံၣ်တၢ်ဒီးမၤတၢ်စုဆူၣ်ခီၣ်တကးဆါအီၣ်ပှၤကူပှၤကညီဒူၣ်အံၤ အဝဲဆီတလဲဝဲဒၣ် အတၢ်ကူၣ်ထီၣ်ဖးလီၤ အတၢ်ရဲၣ်တၢ်ကျဲၤလၢအသီနီၤ ဒ်သိးလၢ ပှၤလၢအဟးလိာ်ကွဲမုာ်သ့ၣ်တဖၣ် တၢ်ကထုးန့ၢ်အသူၣ်အသးနီၤ မ့ၢ်ဝံၤတဘျီဃီဃီန့ၣ် အဝဲဃ့က့ၤဝဲစ့ မ့ၢ်တဟ့ၣ်က့ၤဘၣ်ကမၤနးနဖိနလံၤ ကမၤနးနဖိ ဒီးအသးသမူ နကန့ၢ်က့ၤဧါ တန့ၢ်က့ၤဧါ ကွၢ်လၢနၤနဟ့ၣ်က့ၤဧါ ဒ်န့ၣ် အဃိသတးန့ၣ်နီၤ ပှၤမိၢ်ပှၤပၢ်သ့ၣ်တဖၣ်အံၤ လဲၤပာ်ဖျါထီၣ်ဝဲဒၣ်လၢ ပၢၤကီၢ်စ့ၢ်ကီး ဒီးဃ့ဝဲတၢ်မၤစၢၤလၢ တၢ်ထ့သိးတုၤသိးဒီးဟီၣ်ခိၣ်ဖိဂ့ၢ်ဝီခွဲးယာ်လၢ မၤလ့ၡံယါနီၤ တၢ်ဂ့ၢ်တခါအံၤဒုး တထံၣ်လၢ တၢ်ဖျါထီၣ်သီကဲဘှဲဒံးယါနီၤ တထံၣ်လၢ ပှၤဆှၢန့ၢ် ကီၢ်ကၠီၣ်တဲၣ်ပဒိၣ်အတၢ်ပရၢလၢ ဃ့တၢ်မၤစၢၤဒံးဘၣ်နီၤ ကွဲကဒီးဆူမဲာ်ညါဒ်အံၤနီၤ ပှၤအၢပှၤသီတဖုလၢအမ့ၢ်ပှၤ လံၣ်တၢ်လၢတခီထံတခီကီၢ်နီၤ တဲဝဲဒၣ် အဝဲသူအီၣ်ဝဲတၢ်လီၢ်တၢ်ကျဲဖဲမၠၣ်ဝတံၤန့ၣ် ဒီးကညီကီၢ်စဲၣ် ရးကရံယၤကဒီးလံနၤနီၤ ကီၢ်ပယီၤနီၤ ဒီး အဝဲဒၣ်အံၤမ့ၢ်ဝဲဒၣ်တၢ်လီၢ်တၢ်ကျဲ လၢပှၤအၢပှၤသီတဒူၣ်လၢအမ့ၢ်ပှၤတရူး သိဝဲဒၣ်အိၣ်ဝဲဒၣ်ဖဲန့ၣ်, သိအီၣ်ဝဲဒၣ်တၢ်ကၠီညါဒီး အဝဲဒၣ်ကၠီညါလီၤဝဲလၢလိၣ်ဘၣ်ပှၤမၤတၢ်ဖိမတၤဒ်လဲၣ်, တၢ်ခဲလၢာ်ခဲဆ့လၢအတဲဝဲန့ၣ် မ့ၢ်တမ့ၢ်တၢ်မ့ၢ်တၢ်တီနီတမံၤဘၣ်နီၤ. အဃိသတးန့ၣ် ယတတဲလၢၤဘၣ်နီၤ, လၢအပူၤကွံာ်ဒူၣ်တဲဘျဲလံဘၣ်ဃးလၢ တဲမုာ်လၢ online ပၢ်န့ၣ်နီၤ, ယကခီကပာ်အီၤစဲး ဒီးတဲဝဲဒၣ် ကဲတဒူၣ်အံၤ အဝဲဒၣ်မၤအီၣ်ဝဲဒၣ်တၢ်ဆါတၢ်ပှ့ၤန့ၣ် တဲဝဲဒၣ် အအၢဒၣ်တၢ်သ့ထ့န့ၣ်လီၤမး တဲဝဲဒၣ်နီၤ, ဒီးမၤဝဲဒၣ်တလီၢ်လီၢ်လီၤ, ဒီးပျၢ်လီၤဝဲဒၣ်တၢ်ကၠီညါသ့ၣ်တဖၣ်လၢအတိာ်နီၤ, ဒီးတဲဝဲဒၣ်လၢအအိၣ်ဒီးအလီၢ်အလၤလၢ company ကန့ၣ်ကန့ၣ် ကဲပှၤလၢကီၢ်ချၢကန့ၣ်ကန့ၣ် အိၣ်ဒီးအတၢ်လီၢ်တၢ်ကျဲ အ company လၢကီၢ်ကၠီၣ်တဲၣ်ပူၤ ခါခါအံၤန့ၣ် ဟဲမ့ၢ်တုၤဖဲကီၢ်ကၠီၣ်တဲၣ်န့ၣ် အဝဲသ့ၣ်မၤဝဲဘၣ်လီၤ, မၤဝဲဘၣ်လီၤ. တၢ်ဝဲအံၤန့ၣ် လီၤဆိကမိၣ်က့ၤမ့ၢ် ပၢၤကီၢ်လၢယိၤကီၢ်မ့ၢ် ပၣ်ဃုာ်တဘျုးဂၤတဲတဘၣ်ဘၣ်နီၤ, ကဘၣ်ပၣ်ဃုာ်ဒၣ်ခီ မ့ၢ်တပၣ်ဃုာ်ဘၣ် ပှၤတဒူၣ်ကဘၣ်တၢ်ဆှၢမး ဟဲလီၤမးတုၤလၢမဲဆီး, တမ့ၢ်တၢ်ညီစ့ၢ်ကီးဘၣ်နီၤ. ဒီးအဝဲမၤဝဲဒ်အံၤန့ၣ် တဲဝဲဒၣ် ရဲၣ်ကျဲၤန့ၢ်ဝဲဒၣ်ဒီးအ passport ကျဲၤန့ၢ်ဝဲခဲလၢာ်ခဲဆ့လီၤဒီး visa ဒီးကဘီယူၤအဘူးအလဲ လဲၤကၠီပျီမီလၢတၢ်သူတၢ်စွဲခဲလၢာ်န့ၣ် ဒီးတုၤလၢ ဟဲကၠီဝဲတုၤလၢထံနံၤထံးတဘျီဃီန့ၣ် အဝဲန့ၣ်သိက့ၤဝဲတၢ်စုဆူၣ်ခီၣ်တကး မၢဝဲတၢ်ထီၣ်ချံမၢဆူၣ်ဝဲဒၣ်, ဒီး တလိၤတလိၤန့ၣ် ထိၣ်ဝဲဒၣ်ဒီးကျိ, ပှၤပျံၤတၢ်ဒီးပှၤဘၣ်ထီၣ်ဝဲဒၣ်န့ၣ်လီၤ. ပကိးမးလၢ ဖူၣ်ကိးကၣ်ရၢနီၤ, ပကတဲမးလၢပှၤအၢပှၤသီတဖုလီၤ. ဒီးတၢ်ကစီၣ်သန့ပာ်ဖျါထီၣ်ဝဲဒၣ်န့ၣ် ခါခါအံၤန့ၣ် ပှၤလၢအဘၣ်တၢ်မၤအီၤဒ်န့ၣ်သ့ၣ်တဖၣ်န့ၣ် အဝဲဒၣ်အါနီၢ်မ့ၢ်အဂၤ 100 ဒံး လၢအအိၣ်ဝဲဒၣ်လၢပှၤအၢပှၤသီသ့ၣ်တဖၣ်စုပူၤ လၢကီၢ်ပယီၤပူၤဒီးကညီအကီၢ်စဲၣ်န့ၣ်လီၤနီၤ တဲဝဲဒၣ်နီၤ. ဒီးစံးကဒီးဝဲဖဲလါထီၣ် 2 သီ November 2024 န့ၣ်နီၤ တၢ်တဂၤအံၤ တဲဝဲဒၣ်ပှၤပၢၤကီၢ်တဂၤ လၢအမၤလိဝဲဒၣ်မလ့ၡါ အပၢၤကီၢ်ဒီးသိၣ်လိဝဲဒၣ်ထွံၣ်နီၤ ထွံၣ်လၢအကနၢတၢ်သ့ၣ်တဖၣ်န့ၣ် အဝဲန့ၣ်ဘူးကဘၣ်တၢ်ဖီၣ်ဃီ တၢ်တခါယတဲလီၤဝံၤလံနီၤ ခီဖျိလၢဝဲအဝဲဒီသဒၢလီၤအသးသ့အဃိဒီး ဃ့ပူၤဖျဲးဝဲန့ၣ်နီၤ ယကမၤလၢဖုၣ်လီၤနီၤ တတဲလၢၤဘၣ်တၢ်တခါအံၤဒုး တၢ်တဲတဘျီလံနီၤ အဃိသတးန့ၣ် တၢ်ခဲလၢာ်ခဲဆ့န့ၣ် တၢ်ကစီၣ်ပာ်ဖျါထီၣ်ဝဲအိၣ်မးဒီးအဒိအတွဲဒီးတၢ်ကစီၣ်န့ၣ် ဟးထီၣ်ဝဲဒၣ် လၢဟီၣ်ခိၣ်ဒီဘ့ၣ်ညါပှၤလၢအဖးဝဲသ့ၣ်တဖၣ် တၢ်ကွဲးအီၤလၢကီၤလၤဝါကျိာ်ယ့ၤ ကၠီၣ်တဲၣ်ကျိာ်ယ့ၤ မ့ၢ်ပှၤတထံၣ်ဘၣ်ခီဧါ အဃိသတးန့ၣ် တၢ်အဒိအတဲာ်သ့ၣ်တဖၣ်ပှၤမၤလ့ၡါ အပၢၤကီၢ်တဂၤန့ၣ် အုၣ်အသးလံ, ဒီးပှၤမၤလ့ၡါအဖိသ့ၣ်တဖၣ်န့ၣ် ဘၣ်ဒံးတၢ်လံၣ် 12 ဂၤဒံး အဝဲဒၣ်န့ၣ် အတၢ်ပညိၣ်ကွၢ်စိခါဆူညါန့ၣ် မ့ၢ်အကမၤက့ၤဝဲဒ်လဲၣ်နီၤ အဝဲဒၣ်န့ၣ် တပူၤဝဲဒၣ်ဒီးကီၢ်ခိၣ် မၤလ့ၡါကီၢ်ခိၣ်ဘၣ်, ဒီးလီၤဆီလၢမီၤသီအရူအတၢ်ရဲၣ်တၢ်ကျဲၤသ့ၣ်တဖၣ် မ့ၢ်လၢကဘၣ်လဲၤဟ့ၣ်ဝဲက့ၤ ထံန့ၣ်ထံန့ၣ်ဒုး ယဆိကမိၣ်မ့ၢ်ဘၣ်ဃးလၢပဒိၣ်ဒုး ပဒိၣ်တမၤဘၣ်, မ့တမ့ၢ်ဘၣ်န့ၣ် ကီၢ်ကၠီၣ်တဲၣ် အတၢ်ဘၣ်ထွဲဘၣ်ဃးဒီးမၤလ့ၡါမ့ၢ်အိၣ်န့ၣ် အဝဲကီၢ်ကၠီၣ်တဲၣ်န့ၣ် အမ့ၢ်ထီမၤစၢၤဝဲတဲာ်တဲာ်န့ၣ် ကြၢးဘၣ်လၢအမၤစၢၤဝဲသ့နီၤ, အဝဲတကပၤဒီးဆဲးကျိးဝဲဒၣ်ဒီးပယီၤ, မ့တမ့ၢ်ဘၣ် ကီၢ်ကၠီၣ်တဲၣ်ခိၣ်နၢ် ဆဲးကျိးဒီးကညီခိၣ်နၢ် လၢကလဲၤမၤစၢၤမၤထူၣ်ဖျဲးထီၣ်က့ၤ ပျၢ်ထီၣ်က့ၤပှၤတဒူၣ်အံၤ, အဃိသတးန့ၣ် နာ်က့တမ့ၢ်တၢ်အညီဒ်သိးပတဲဘၣ်, မ့ၢ်တၢ်ကိးကတုာ်ကီးလၢဝံကုညါ အဃိသတးန့ၣ် တၢ်လၢအဒုးအိၣ်ထီၣ်ပတၢ်ဆိကမိၣ်အိၣ်တမံၤနီၤ, တၢ်လၢဒုးအိၣ်ထီၣ်တၢ်ဆိကမိၣ်န့ၣ် မ့ၢ်ဘၣ်ဖုးပှၤလၢအဘၣ်တၢ်လံၣ်လၢတၢ်ကွဲးအီၤ အနီၣ်ဂံၢ် 12 ဂၤ မုၣ်ဃုဂၤခွါဃုဂၤန့ၣ် ကတိၤသကိးတၢ်ဒီးပှၤလၢအဘၣ်တၢ်အကွဲးအီၤဆှၢအီၤသ့ၣ်တဖၣ်န့ၣ် အံၤ ပကလံၣ်အီၣ်က့ၤ ထံကီၢ်ခိၣ်နၢ်က့ဧါ, ပကမၢနမိၢ်နပၢ်ဆှၢဃီၤကဒါက့ၤက့ဧါ, မ့တမ့ၢ်ဘၣ် အဝဲ အတၢ်အၢၣ်လီၤအိၣ်ဃုာ်အထံၣ်ဃုာ်ဝဲခီ, မ့တမ့ၢ်ဘၣ်န့ၣ် ပှၤဒိးဝးကဒါက့ၤအီၤ တၢ်ဘူးတၢ်လဲလၢအဟးဝဲဒီး ဟ့ၣ်ဝဲတန့ၢ်ဘၣ်အဃိ ပှၤဖီၣ်ဧါ, အိၣ်ဝဲခံထံၣ်ညါနီၤ, တၢ်ဂ့ၢ်တခါအံၤ ပမ့ၢ်ကွၢ်ထံထံနီၤ, ပဲာ်ထံနီၤဖးအါထီၣ်န့ၣ် မ့ၢ်ယိၤပဒိၣ်န့ၣ် မ့ၢ်အသ့ၣ်ညါဝဲဒၣ် တၢ်ဖံးတၢ်မၤတခါအံၤ မ့ၢ်တၢ်လံၣ်တၢ်လီလီၤ. ဒီးတအဲၣ်ဒိးမၤဃုာ်ဝဲဘၣ်ခီဧါ, ပကတဲဒီးကွၢ်တၢ်ဒိလၢအပူၤကွံာ်ဘၣ်တၢ်ဃ့ထီၣ်တၢ်မၤစၢၤ ဒီးအဝဲတကနၣ်ဃုာ်က့ဘၣ်. မ့မ့ၢ်ခီသ့ၣ်ညါဝဲလၢပှၤတဒူၣ်အဲၣ်ဒိးဟဲမၤတၢ်လီၤ, မၤတၢ်ဘျီအဲၣ်ဒိးက့ၤက့ၤဝဲတသ့ဘၣ်ခီဧါ, ပတဲတဘၣ်ဘၣ်. မ့မ့ၢ်ဒ်သိးလၢ မလ့ၡါတၢ်ကစီၣ်ပာ်ဖျါထီၣ်ဝဲဒုးတၢ်ထံကီၢ်ဖးဒိၣ်တဘ့ၣ်ညါဒီး ကမ့ၢ်ထူဝဲတၢ်မ့ၢ်တၢ်တီလၢပှၤလံၣ်အီၤတၢ် တမ့ၢ်ဘၣ်ဟဲအိၣ်အါသီဒီး အဝဲသ့ၣ်ဟဲဟးလိာ်ကွဲခီလီၤဒီး ဆဲးကဒါက့ၤဖိလၢအထံအကီၢ်လၢအမိၢ်ပၢ်အိၣ်, အဃိန့ၣ် အုၣ်အသးဒီးတဲဝဲလီၤတံၢ်လီၤဆဲးလၢ ဘၣ်တၢ်ဖီၣ်ဃာ်အီၤဒီးဃ့အီၣ်က့ၤစ့လၢအမိၢ်ပၢ်အိၣ်, ကဘၣ်ဆှၢဃီၤက့ၤစ့လၢ dollar န့ၣ် အါအါဂီၢ်ဂီၢ်အဃိမးန့ၣ် ပှၤကပျၢ်က့ၤအီၤန့ၣ်လီၤ. အခီပညီပှၤ 12 ဂၤ လီၤတဲာ်ဝဲဒၣ်စ့တကကွဲၢ်ဘျဲၣ်ညါ, ပှၤဃ့တမီၢ်န့ၣ်လီၤ တကကွဲၢ်ဘျဲၣ်, တပာ်ဖျါဝဲက့ဘၣ်လၢတဂၤန့ၣ် လီၤတဲာ်ဆံးအါလဲၣ်. အဝဲမ့ၢ်တၢ်လၢ အကဲထီၣ်သးလၢဟီၣ်ခိၣ်တဘ့ၣ်အချၢဃံ တၢ်အၢတၢ်သီလၢအအါထီၣ်သ့ၣ်တဖၣ်, ပှၤသူၣ်ပှၤသးဒီးအၢထီၣ်သီထီၣ် အဲၣ်ဒိးဃုကျိၣ်ဃုစ့လၢညီ, တအဲၣ်ဒိးလၢ ကဘၣ်ဖံးဘၣ်မၤတၢ်နးတချုးဘၣ်. တၢ်ဂ့ၢ်ဝဲအံၤ ပတဆၢထံၣ်လၢကဲထီၣ်သးဒီးပကညီဖိဘၣ်, လၢကီၢ်လါမ့ၢ်ဂ့ၤ, လၢယိၤကီၢ်မ့ၢ်ဂ့ၤ, လၢတၢ်လီၢ်တတီၤဂ့ၤတတီၤဂ့ၤ, အဝဲဒၣ်အံၤ မ့ၢ်ကဲထီၣ်သးဒီးပကညီဖိကန့ၣ်ဒုး တပ့ၢ်ဘၣ်နီၤ. ဆိကမိၣ်သး မ့မ့ၢ်လၢကညီဖိဒီး အတၢ်ဆှါကအိၣ်ဝဲစဲးဖိ, ကဆှါနီၣ်ဝဲဒၣ်ပှၤမၤလ့ၡါဖိတစဲး, ကဆှါနီၣ်ဝဲပှၤလါဖိတစဲး, ပကတဲဒီးကွၢ်တၢ်ဒိနီၤ. အါတက့ၢ်လၢ အဝဲသ့ၣ်လဲၤဖံးလဲၤမၤတၢ်လၢဝ့ၢ်ဘီကီးပူၤ, တၢ်ကဟုကယာ်အိၣ်ဒံး, တၢ်ဆီၣ်တံၢ်မၤနၢၤမ့ၢ်အိၣ်ဘၣ်ဆၣ်သနာ်က့ တၢ်ကဟုကယာ် ဒီး မၤတသ့တဘၣ်ဘၣ်ဒီး ပတဲမး လဲၤဆူပၢၤကီၢ်အိၣ်ဒီး ပၢၤကီၢ်ကမၤစၢၤဝဲကသ့ဒံးဧါနီၤ. အဝဲဒၣ်န့ၣ်မ့ၢ် တၢ်တမံၤလၢအလီၤဆိကမိၣ်ဒိၣ်မး လၢပှၤလၢအဘၣ်တၢ်ဆါအီၤသ့ၣ်တဖၣ်န့ၣ် အါတက့ၢ်ပှၤလၢထံဂၤကီၢ်ဂၤလဲၤလဲၤ အါတက့ၢ်ပှၤလၢထံဂၤကီၢ်ဂၤလဲၤလဲၤလီၤ. အဃိသတးန့ၣ် မ့ၢ်ပှၤထံဂၤကီၢ်ဂၤတဒူၣ်န့ၣ် မ့ၢ်ပှၤလံၣ်အီၤညီခီ ပှၤလီအီၤညီခီ တဲတဘၣ်ဘၣ်. မ့တမ့ၢ်ဘၣ်အိၣ်ဒီးတၢ်သူၣ်လီသးကွံအါနီၣ်မ့ၢ် ပှၤယိၤကီၢ်ဃီဒီး ပတဲတဘၣ်ဘၣ်နီၤ. OK နီၤ, မ့ၢ်ဝဲဒၣ်တၢ်ကစီၣ်လၢ สำนักข่าวไทย ခိးကွဲးလီၤဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် မ့ၢ်အကဃ့ဝဲတၢ်မၤစၢၤ လၢယိၤအပဒိၣ်အပယီၤပဒိၣ်အဒီး တၢ်တပာ်ဖျါဝဲလီၤတံၢ်လီၤဆဲးဒံးဘၣ်. ယဆိကမိၣ်သးလၢတၢ်ကစီၣ်ဟးထီၣ်ကါအံၤဘျီဒီး ပဒိၣ်ဒီးကဘၣ် ဃိၣ်ခံဃၣ်နၢၤအသးဒၣ်ခီနီၤ ဒီးမီၤသီအရူလၢမၤလ့ၡါဒီးမီၤသီလၢကီၢ်ကၠီၣ်တဲၣ်နီၤ ကဘၣ်ဆဲးကျိးလီၤသး. မ့မ့ၢ်လၢပှၤလံၣ်အီၣ်လီအီၣ်အဖိအလံၤ အထံဖိကီၢ်ဖိတဲာ်တဲာ်န့ၣ် အဝဲတၢ်ဆဲးကျိးဒီးကီၢ်ကၠီၣ်တဲၣ်န့ၣ် ကအိၣ်ဒၣ်တၢ်ဝဲန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး စံးဘျုးသုတလၢတကၠီဘၣ်, မ်ထူလၢဒိၣ်ယွၤလၢတီ လီၤကွၢ်လီၤ, ကဆိၣ်ဂ့ၤဆိၣ်ဝါ ကဟ့ၣ်ဂံၢ်ဟ့ၣ်ဘါ, ကပူၤဖျဲးဒီးတၢ်အၢတၢ်သီ တၢ်လံၣ်တၢ်လီ, တၢ်ဟဲတဘၣ်က့ၤတလိၤခဲလၢာ်ခဲဆ့, လဲၤထီၣ်လဲၤထီအီၣ်ကုာ်အီပှဲၤ, ဘၣ်ဆိၣ်ဂ့ၤဆိၣ်ဝါ ဒီးဟံၣ်ဖိဃီဖိ ဒီးပှၤလၢအဘၣ်ထွဲဘၣ်ဃးဒီးနၤခဲလၢာ်ခဲဆ့, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.